ပဝဲလၢ ဘူၣ်သကိးဘါသကိးတၢ်ဒီးပှၤလၢကလံၤကျါ လၢဆဲးကျိးန့ၣ်တီၢ်ခဲလၢာ်အဂီၢ်စ့ၢ်ကီး တနီၤဒ်ဒီးကမ့ၢ်ဂီၤလၢအဂ့ၤမ့ၢ်နီၤ. ဒီးအဃိသတးန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢအဂ့ၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. အဆိန့ၣ် ယစံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢ အဝဲဟ့ၣ်ယၤတၢ်ခွဲးတၢ်ယာ် တၢ်အိၣ်ဆူၣ်အိၣ်ချ့ လၢယကမၤဘၣ်ဒံးကစၢ်တၢ်မၤလၢကျဲတဘိဒံးအဃိန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်ပှၤဘၣ်မူဘၣ်ဒါစ့ၢ်ကီး ဟ့ၣ်ယၤတၢ်ဆၢကတီၢ်လၢဆၢကတီၢ်နၣ်ရံၣ်ခဲအံၤလၢယကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါန့ၣ်လီၤ. ဒီးတဟါညါအံၤန့ၣ် တၢ်လၢယအဲၣ်ဒိးတဲဒ်န့ၣ်မ့ၢ် တၢ်လၢအဘၣ်ထွဲဒီးတၢ်နာ်အဂ့ၢ်န့ၣ်လီၤ. ဒ်သိးမ့ၢ်ကပတၢ်သးဝံၣ်စံးထီၣ်ပတြၢၤစ့ၢ်ကီး မ့ၢ်ဝဲဒၣ်တၢ်နာ်အဂ့ၢ်န့ၣ်လီၤ. ပမ့ၢ်ကွၢ်က့ၤ ပဝဲလၢအမ့ၢ်ကစၢ်ယွၤအဖိအလံၤသ့ၣ်တဖၣ်န့ၣ် တၢ်မၤနၢၤ ပတၢ်အိၣ်မူပလဲၤခီဖျိန့ၣ် ပအိၣ်ဒီးတၢ်မၤနၢၤသ့ၣ်တဖၣ်အံၤန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်သန့ၤထီၣ်အသးလၢလၢပှဲၤပှဲၤလၢကစၢ်ယွၤအပူၤလီၤ. မ့တမ့ၢ်လၢကစၢ်ယွၤန့ၣ် ပမၤနၢၤတၢ်တသ့လ့ၤတက့ၤဘၣ်န့ၣ်လီၤ. အဃိသတးန့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ်လၢ တၢ်နာ်ဒီးတၢ်သန့ၤထီၣ်သးလၢကစၢ်ယွၤအပူၤန့ၣ် အဝဲန့ၣ် ဆှၢဝဲဒၣ်ပဝဲပှၤခရံာ်ဖိသ့ၣ်တဖၣ်လၢတၢ်မၤနၢၤ ဒ်သိးပကအိၣ်ဒီးတၢ်မၤနၢၤန့ၣ်လီၤ. လၢတၢ်ဂံၢ်စၢ်ဘါစၢ်အပူၤဒၣ်လဲာ်န့ၣ် ကစၢ်ယွၤန့ၣ် ဒုးအိၣ်ထီၣ်ပဝဲသ့ၣ်တဖၣ် တၢ်မၤနၢၤန့ၣ်လီၤ. ပမ့ၢ်ကွၢ်စီၤဒၤဝံး အဝဲန့ၣ် မ့ၢ်ဒၣ်ပှၤကွၢ်သိလၢပှၢ်လၢ်ကျါတဂၤ တအိၣ်ဒီးတၢ်သ့တၢ်ဘၣ်လၢ တၢ်ဒုးတၢ်ယၤတၢ်သ့တၢ်ဘၣ်ဘၣ်, တမၤလိမၤဒိးဘၣ်စ့ၢ်ကီးဘၣ်. ဘၣ်ဆၣ်န့ၣ် ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ ဒီးအဝဲမၤနၢၤဝဲဒၣ်စီၤကၤလံယၤန့ၣ် ပကထံၣ်ဘၣ်. ဒီးဒ်န့ၣ်အသိးန့ၣ် စီၤဒၤနံးယ့လး စ့ၢ်ကီးန့ၣ် အဝဲတအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢ ကမၤနၢၤဝဲဒၣ်ခ့ယုၢ်ဘၣ်. ပကထံၣ်ဘၣ်စ့ၢ်ကီး ဘၣ်ဆၣ်သနာ်က့ မ့ၢ်ပှၤတဂၤလၢ အိၣ်ဒီးတၢ်နာ်ကစၢ်ယွၤ သန့ၤသးလၢကစၢ်ယွၤအဃိသတးန့ၣ် ကစၢ်ယွၤအိၣ်ဒီးအီၤ. ဒီးဒ်န့ၣ်အသိးန့ၣ် စီၤမိၤၡ့စ့ၢ်ကီးန့ၣ် အဝဲတအိၣ်ဒီးတၢ်သ့တၢ်ဘၣ် တၢ်စိတၢ်ကမီၤလၢကမၤသ့ၣ်ဖးဝဲဒၣ် ပီၣ်လဲၣ်ဂီၤစ့ၢ်ကီးဘၣ်. ပကထံၣ်ဘၣ်တၢ်အဒိသ့ၣ်တဖၣ်အိၣ်ဝဲဒၣ် အဃိသတးန့ၣ် ယွၤပှၤစီဆှံသ့ၣ်တဖၣ် အတၢ်မၤနၢၤဒီးအတၢ်ထူၣ်ဖျဲးထီၣ်အကျဲတဖၣ်အံၤန့ၣ် ပကသ့ၣ်ညါ အဝဲအံၤန့ၣ်မ့ၢ်ဒၣ်လီၤလၢခီဖျိလၢ တၢ်နာ်ဒီးသန့ၤသးလၢ ကစၢ်ယွၤအပူၤအဃိန့ၣ် အဝဲသ့ၣ်ထူၣ်ဖျဲးဝဲဒၣ် သ့မၤနၢၤတၢ်လၢအတၢ်အိၣ်မူပူၤန့ၣ် ပကထံၣ်ဘၣ်န့ၣ်လီၤ. ဒီးဒ်န့ၣ်အသိးလီၤ ပမ့ၢ်ကွၢ်က့ၤလီၤ လၢမုၢ်မဆါတနံၤအံၤ ပဝဲလၢမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူအပူၤဒီးပတၢ်လဲၤခီဖျိတဖၣ်အပူၤစ့ၢ်ကီးန့ၣ် ပကထံၣ်ဘၣ်လၢ ပကသ့ၣ်ညါဘၣ်လၢ ပကပလၢၢ်ဘၣ်စ့ၢ်ကီးနီၤ မုၣ်ကီၤလံၢ်တၢ်ဂီၢ်စုဂီၢ်ခီၣ်သ့ၣ်တဖၣ် တၢ်ကွဲးလံာ်လွဲန့ၢ်သ့ၣ်တဖၣ် တၢ်သ့ၣ်တဖၣ်အံၤန့ၣ်န့ၣ် ကအိၣ်ဒီးပှၤအါမးလၢ အဲၣ်ဒိးဟဲမၤနၢၤပှၤ ဟဲတုၤအိၣ်ပှၤလၢကျဲကပၤကပၤန့ၣ်လီၤ. အဃိသတးန့ၣ် လၢတၢ်အံၤအဃိန့ၣ် ပကဘၣ်သ့ၣ်ညါလီၤပသးလၢ ဒ်ပမ့ၢ်တ့ၢ်ပှၤစူၢ်က့ၤနာ်က့ၤလီၤ. ပတမ့ၢ်မုၣ်ကီၤလံၢ်အကုၢ်ဘၣ်. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်နီၤ ပတမ့ၢ်မုၣ်ကီၤလံၢ်အကုၢ်ဘၣ်. ပမ့ၢ်ဝဲဒၣ်ယွၤအဖိ, ဒ်န့ၣ်အသိးပမ့ၢ်ယွၤအခ့အပှၤအိၣ်လီၤ. ဒ်န့ၣ်အသိးပမ့ၢ်ယွၤအပှၤဒိးဖှူသ့ၣ်တဖၣ် လၢယွၤအလၤကပီၤအဂီၢ်လီၤ. ပတမ့ၢ်မုၣ်ကီၤလံၢ်အကုၢ်ဘၣ်. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်လဲၤခီဖျိလီၤ. ပကဘၣ်အိၣ်ဒီးဂံၢ်ဘါလၢပကဘၣ်လဲၤခီဖျိမၤနၢၤတၢ်လီၤ. ပကသဂၢၢ်ဘၣ်ဒီး ပီၣ်လဲၣ်ဂီၤကအိၣ်ဝဲ, တၢ်ကီတၢ်ခဲကအိၣ်ဝဲဒၣ်, ပကသဂၢၢ်ဘၣ်ဒီးခ့ယုၢ်လၢတၢ်ဂံၢ်ဆူၣ်ဘါဆူၣ် လၢတၢ်ကမၤဟးဂီၤပှၤကအီၣ်ပှၤ ဒ်န့ၣ်လၢအိၣ်ဝဲ, ဒီးဒ်န့ၣ်အသိးန့ၣ် ပကသဂၢၢ်ဘၣ်ဒီးမ့ၣ်အူ အခီပညီန့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်န့ၣ် ဒ်ပမ့ၢ်ပဝဲဒၣ် ပှၤစူၢ်က့ၤနာ်က့ၤတၢ် ယွၤအဖိအလံၤသ့ၣ်တဖၣ်န့ၣ် ပမ့ၢ်အိၣ်ဒီးတၢ်နာ်ယွၤ သန့ၤသးလၢကစၢ်ယွၤန့ၣ် ပကလဲၤခီဖျိမၤနၢၤတၢ်သပှၢ်ကတၢၢ်န့ၣ်လီၤ. ကစၢ်ခရံာ်န့ၣ် အတၢ်အၢၣ်လီၤလၢ အဝဲမ့ၢ်ပှၤလၢအမၤနၢၤဟီၣ်ခိၣ်, မၤနၢၤဟီၣ်ခိၣ်စ့ၢ်ဒီး ပဘၣ်နၢ်ပၢၢ်လၢမ့ၢ်ဝဲတၢ်ခဲလၢာ်လၢ တၢ်အၢတၢ်သီလၢအအိၣ်လၢဟီၣ်ခိၣ်ခဲလၢာ်န့ၣ် အဝဲမၤနၢၤဝဲ. ဖဲယိၤဟၣ်အဆၢဒိၣ် 16 အဆၢဖိ 33 န့ၣ် တဲဝဲဒၣ်လၢ လၢဟီၣ်ခိၣ်အံၤသုကဘၣ်တၢ်အိၣ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. အဝဲမ့ၢ်ပှၤလၢအမၤနၢၤတၢ်ခဲလၢာ်လီၤ. အဃိသတးန့ၣ် ပမ့ၢ်နာ်အီၤ, ပမ့ၢ်သန့ၤသးလၢအီၤန့ၣ် အဝဲန့ၣ်န့ၣ် ပကမ့ၢ်ပှၤလၢအမၤနၢၤတၢ်သပှၢ်ကတၢၢ်န့ၣ်လီၤ. အဃိသတးန့ၣ် အဝဲတၢ်နာ်ဖိကဘီနီၤ. အဃိသတးန့ၣ် တၢ်ဂ့ၢ်မိၢ်ပှၢ်ဒ်ဒီး အိၣ်ဂၢၢ်ကျၢၤလၢတၢ်နာ်, အဲၣ်ဒိးတဲလၢ အိၣ်ဂၢၢ်ကျၢၤလၢတၢ်နာ်, အဝဲမ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်ထီၣ်က့ၤ ပသးလၢဆၢကတီၢ်နၣ်ရံၣ်ခဲအံၤ မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒီးတၢ်နီၤဖးဖိခံဘီနီၤ, အိၣ်ဂၢၢ်ကျၢၤလၢတၢ်နာ်, ပကအိၣ်ဂၢၢ်ကျၢၤလၢတၢ်နာ်အဂီၢ်န့ၣ် တၢ်တၢတခါဒ်န့ၣ် မ့ၢ်ဝဲဒၣ်တဲဒၣ် မၤသီထီၣ်တၢ်နာ်အဃဲၣ်ကနၣ်, တၢ်နာ်အဃဲၣ်ကနၣ် ပကဘၣ်မၤသီထီၣ် ပကဘၣ်ကျ့အီၤထီဘိဒ်သိးကအ့ၣ်အဂီၢ်မ့ၢ်နီၤ. ပတၢ်နာ်ယွၤမ့ၢ်တအိၣ်န့ၣ် ပကိးထီၣ်ယွၤစ့ၢ်ကီးန့ၣ် တမ့ၢ်လၢယွၤကနၢ်ဟူဘၣ်. အဝဲမ့ၢ်တၢ်မ့ၢ်တၢ်တီတခါလီၤ. ဒီးဒ်န့ၣ်အသိးလီၤ ပတၢ်နာ်မ့ၢ်ဆံးမ့ၢ်စှၤန့ၣ်စ့ၢ်ကီးန့ၣ် ယွၤအတၢ်မၤစၢၤစ့ၢ်ကီးန့ၣ် ပကသ့ၣ်ညါဘၣ်လၢတအိၣ်ဖျါလီၤတံၢ်လီၤဆဲး တမ့ၢ်လၢပကပလၢၢ်ဘၣ်လီၤတံၢ်လီၤဆဲးဘၣ် ပကထံၣ်ဘၣ်လီၤတံၢ်လီၤဆဲးဘၣ် အဝဲန့ၣ် ပတၢ်နာ်မ့ၢ်စှၤ ပတၢ်နာ်မ့ၢ်တအိၣ်န့ၣ် ဘၣ်ဆၣ်န့ၣ်န့ၣ် ကစၢ်ယွၤန့ၣ်န့ၣ် အဝဲန့ၣ် ထီဘိန့ၣ်သးအိၣ်ပှၤလီၤ. ထီဘိန့ၣ်အဲၣ်ပှၤလီၤ. ထီဘိန့ၣ်အဲၣ်ဒိးမၤပူၤဖျဲးပှၤလၢမုၣ်ကီၤလံၢ်အတၢ် ယူၢ်လီၤကယူၢ်လီၤကွံာ်ပှၤ တၢ်ဟဲလ့ပစီပှၤ တနီၤတုၤဒၣ်လဲာ်ပအိၣ်လၢမုၣ်ကီၤလံၢ်အတၢ်လ့ပစီအပူၤ တၢ်စၢဃာ်အပူၤန့ၣ်လီၤ. အဝဲန့ၣ်ထီဘိအဲၣ်ပှၤ အဲၣ်ဒိးမၤထူၣ်ဖျဲးပှၤလီၤ. အဃိန့ၣ်ပဘၣ်သ့ၣ်ညါနီၤ ဖဲလၢတၢ်ကီတၢ်ခဲအပူၤန့ၣ် ယွၤကနၢ်ဟူ ပတၢ်ကိးဒီး ကအိးထီၣ်ကျဲအဂီၢ်န့ၣ် လၢတၢ်နာ်ဒီးတၢ်သန့ၤထီၣ်သးလၢယွၤအအိၣ်န့ၣ် အဝဲမ့ၢ်တၢ်အကါဒိၣ်လီၤ. ပကဘၣ်နာ် ကဘၣ်သန့ၤသးလၢကစၢ်ယွၤ အဝဲန့ၣ်မ့ၢ်ဝဲဒၣ် ပမူပဒါ ဒီးမ့ၢ်ဝဲဒၣ် ပှၤခရံာ်ဖိသ့ၣ်တဖၣ်အတၢ်မၤန့ၣ်လီၤ. စိၤဆၢကတီၢ်ခဲအံၤဒုဒီးနီၤ ပမ့ၢ်တဲတၢ်လ့ပစီဘၣ်ပှၤ တၢ်ကီတၢ်ခဲဒုဘၣ်ပှၤအါမးလီၤ. ဘၣ်ဆၣ်သနာ်က့န့ၣ် ပကဘၣ်နာ်တၢ်ကစၢ်ယွၤ ပကဘၣ်သန့ၤသးလၢကစၢ်ယွၤ ပတၢ်သန့ၤလီၤအိၣ်နီၤ. တဘျီဘျီန့ၣ် လၢတၢ်အံၤပူၤမ့ၢ်နီၤ တဘျီဘျီန့ၣ် မုၣ်ကီၤလံၢ်န့ၣ် ကမၤဆါပှၤလီၤ ကလ့ပစီပှၤ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကကီကခဲမ့ၢ်နီၤ တုၤဒၣ်လဲာ် ပတုၤတန့ၢ်ခီၣ်တကဲကိးဝဲဒၣ်န့ၣ်လီၤ. လၢတၢ်အံၤပူၤန့ၣ် ပတဘၣ်ဆိကမိၣ်လၢ ပတူၢ်တၢ်န့ၣ် ပတူၢ်ဘၣ်တၢ်အံၤန့ၣ် ကစၢ်ယွၤန့ၣ်တကွၢ်လီၤပှၤဘၣ်. တၢ်အိၣ်သးခဲအံၤစ့ၢ်ကီးန့ၣ် ပကဆိကမိၣ်သးလၢ ကစၢ်ယွၤန့ၣ်တကွၢ်ပှၤဘၣ်, ကစၢ်ယွၤန့ၣ်တမၤစၢၤပှၤဘၣ်, ကစၢ်ယွၤန့ၣ်ဃၣ်ကဒါ ဃၣ်ကွံာ်အမဲာ်လၢပအိၣ်လီၤအီၤနီၤ. အဝဲအံၤန့ၣ်န့ၣ် ဘၣ်တဘၣ် ပကဆိကမိၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် ပကဘၣ်သ့ၣ်ညါမ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတဲလၢပကဘၣ်အိၣ်လၢတၢ်နာ်ဂၢၢ်ကျၢၤပူၤဘၣ်. အဃိသတးန့ၣ် လၢတၢ်ကွၢ်ဆၢၣ်မဲာ်အပူၤန့ၣ် ပကဘၣ်မၤဂၢၢ်မၤကျၢၤပတၢ်နာ်လီၤ. ပတဘၣ်မၤစၢ်လီၤ ဆံးလီၤစှၤလီၤ ပတၢ်နာ်ကစၢ်ယွၤဘၣ်နီၤ. ပကဘၣ်သ့ၣ်ညါလၢတၢ်ကွၢ်ဆၢၣ်မဲာ် ခဲအံၤပကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဒ်သိး ပဝဲသ့ၣ်တဖၣ်န့ၣ် ပကလီၣ်ဖျါထီၣ်ဘၣ်ကစၢ်ယွၤအလၤကပီၤ ဒီးပကကဲထီၣ်ဘၣ်ပှၤဒိၣ်တုာ်ခိၣ်ပှဲၤလၢတၢ်နာ်, ပကလီၣ်ဖျါထီၣ်ကစၢ်ယွၤအလၤကပီၤလီၤ. ပကလဲၤခီဖျိလီၤ. ဒ်လဲၣ်ဂ့ၤန့ၣ် ပတၢ်နာ်ကဘၣ်အိၣ် ပကဘၣ်သန့ၤသးလၢကစၢ်ယွၤန့ၣ် ပမ့ၢ်အိၣ်မူဒ်န့ၣ်န့ၣ် ပလဲၤခီဖျိကန့ၢ်, ပမ့ၢ်လဲၤခီဖျိမ့ၢ်န့ၢ်န့ၣ် အဝဲမ့ၢ်ဝဲဒၣ် ပမၤလၤမၤကပီၤဘၣ်ကစၢ်ယွၤလီၤ. ယွၤအမံၤကဘၣ်တၢ်စံးထီၣ်ပတြၢၤလၢ ပှၤလၢပနာ်အီၤတဂၤအပူၤလီၤ. ပှၤလၢပနာ်အီၤတဂၤအံၤန့ၣ်န့ၣ် အမံၤကဘၣ်တၢ်စံးထီၣ်ပတြၢၤ ဒီးတကးဒံးဘၣ်တဲ ပကကဲထီၣ်ဘၣ်ပှၤဒိၣ်တုာ်ခိၣ်ပှဲၤလၢတၢ်နာ်, ခီဖျိလၢပတၢ်နာ်န့ၣ်ဂၢၢ်ကျၢၤဝဲဒၣ်, ပတၢ်နာ်န့ၣ် တဒ့ဒီဝဲအဃိ အဃိသတးန့ၣ် ပကဘၣ်သ့ၣ်ညါလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် အကီအခဲသ့ၣ်တဖၣ်အံၤန့ၣ်မ့ၢ်ဝဲဒၣ် ယွၤသိၣ်ဃီၣ်ပှၤ မုၣ်ကီၤလံၢ်ဟဲလ့ပစီပှၤ ဒ်သိးပတၢ်စူၢ်တၢ်နာ်ကဂၢၢ်ကျၢၤ, ဒီးဂၢၢ်ကျၢၤအဃိသတးန့ၣ်န့ၣ် ယွၤအလၤကပီၤစ့ၢ်ကီးကအိၣ်ဖျါထီၣ် ဒီးပှၤကထံၣ်ပှၤဒ်သိးပမ့ၢ်ပှၤလၢအအိၣ်ဒီး တၢ်ဒိၣ်တုာ်ခိၣ်ပှဲၤလၢတၢ်နာ်န့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ပကဘၣ်သ့ၣ်နီၣ်ထီၣ်က့ၤ ယွၤအကလုၢ်ကထါလၢအတဲဝဲဒၣ်ဖဲ ထါစံးထီၣ်ပတြၢၤ 46 ဆၢဖိ 10 န့ၣ်တဲဒၣ် အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ပတဘၣ်သးဒ့ဒီဘၣ်မ့ၢ်နီၤ, ပတဘၣ်ဃ့ၢ်ဝံဃ့ၢ်ဝီဘၣ်. ဒီးဒ်န့ၣ်အသိး ယိၤဟၣ်အဆၢဒိၣ် 16 ဆၢဖိ 33 စ့ၢ်ကီးတဲဒၣ်လၢ ဖဲန့ၣ်ကထံၣ်ဘၣ်လၢ ယမၤနၢၤလံဟီၣ်ခိၣ်လံ, ဒီးမ့ၢ်ကပတဲတ့ၢ်အသိးနီၤ, မၤနၢၤတၢ်လၢအအိၣ်လၢဟီၣ်ခိၣ်ခဲလၢာ်န့ၣ်လီၤ. အဃိန့ၣ် ပှၤလၢနာ်ယွၤအဖိခွါကစၢ်ယ့ၣ်ၡူးခရံာ်န့ၣ် ကမၤနၢၤတၢ်ဒ်သိး ကစၢ်ခရံာ်မၤနၢၤတၢ်အသိးန့ၣ်လီၤ. ပဝဲသ့ၣ်တဖၣ်ပတၢ်အိၣ်မူအပူၤနီၤ, ပမ့ၢ်အိၣ်ဒီးတၢ်နာ်လၢအဂၢၢ်ကျၢၤ ပမ့ၢ်သန့ၤသးလၢအီၤန့ၣ် ပကမၤနၢၤတၢ်ဒ်အဝဲမၤနၢၤဝဲန့ၣ်လီၤ. ဒီးပကထံၣ်ဘၣ်လၢ စီၤပီလူးစ့ၢ်ကီးန့ၣ် အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကရံၣ်သူးဖိသ့ၣ်တဖၣ်ဖဲလၢ အကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်လ့ပစီသ့ၣ်တဖၣ်ဘၣ်အီၤမ့ၢ်နီၤ, ပမၤလိတ့ၢ်လီၤ အဝဲသ့ၣ်ဒ်နီၤ တၢ်လ့ပစီတၢ်ကွဲန့ၢ်လွဲန့ၢ်ဟဲအိၣ်ဒီး တုၤဒၣ်လဲာ်လၢအတၢ်စူၢ်တၢ်နာ် ဘူး ဒံဝံၤဒံဝီတနီၤန့ၣ်အိၣ်ဝဲဒၣ်မ့ၢ်နီၤ. အဃိသတးန့ၣ်န့ၣ် ပကထံၣ်ဘၣ်လၢ 2 ကရံၣ်သူး အဆၢဒိၣ် 4 15 န့ၣ် အတၢ်တဲဝဲဒၣ် စီၤပီလူးတဲဒၣ်လဲာ်နီၤ, အဂ့ၢ်ဒ်အံၤ, တၢ်ခဲလၢာ်မ့ၢ်လၢသုဂီၢ်လီၤ. တၢ်ခဲလၢာ် ခဲလၢာ်န့ၣ် ပဘၣ်နၢ်ပၢၢ်နီၤ ဂ့ၤဂ့ၤအၢဂ့ၤန့ၣ်, ဒ်သိးတၢ်အဘျုးအဖှိၣ်လၢအအါထီၣ်လၢပှၤအါဂၤအဃိန့ၣ် ကဒုးအါထီၣ်တၢ်စံးထီၣ်ပတြၢၤ တၢ်အဘျုးအဖှိၣ်လၢယွၤအလၤကပီၤအဂီၢ်လီၤ. အဝဲဟ့ၣ်သဆၣ်ထီၣ်ဝဲဒၣ် ပှၤခရံာ်သူဖိသ့ၣ်တဖၣ်နီၤ, တၢ်မၤအသးခဲလၢာ်ခဲလၢာ်န့ၣ် ဒ်သိးမ့ၢ်ကတဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ် အဂ့ၤအိၣ် အတဂ့ၤအိၣ်လီၤ. အၢမ့ၢ်ဂ့ၤ ဂ့ၤမ့ၢ်ဂ့ၤန့ၣ် တၢ်ခဲလၢာ်အဖီခိၣ်အဒုန့ၣ် ကဘၣ်မ့ၢ်တၢ်လီၤလၢ အဒုးအါထီၣ်တၢ်စံးထီၣ်ပတြၢၤ, ထီဘိန့ၣ်ကဘၣ်မ့ၢ်ပှၤလၢအစံးထီၣ်ပတြၢၤကစၢ် လၢ ကဘၣ်မၤလၤမၤကပီၤကစၢ်လီၤ. စီၤပီလူးစ့ၢ်ကီးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤခရံာ်သူဖိတဖၣ်န့ၣ်လီၤ. အဃိသတးန့ၣ် ပတၢ်ကွၢ်ဆၢၣ်မဲာ်ဒ်န့ၣ် ပကသ့ၣ်ညါဘၣ်လၢ လီၤဂာ်ဒ်ဃဲၣ်တဘ့ၣ်, ပလဲၤပကွၢ်ဆၢၣ်မဲာ်အီၤန့ၣ် ပလဲၤခီဖျိအီၤန့ၣ်လၢယွၤအဂံၢ်ဘါန့ၣ် တဲဝဲဒၣ် ဒိလီၤဝဲဒၣ် ဥပမာပေးလၢမ့ၢ်ဝဲဒၣ်ဃဲၣ်တဘ့ၣ် လၢတၢ်ကျ့အီၤဆါဆါ, တၢ်ကျ့အီၤဆါဆါဒီး ပမ့ၢ်ကျ့အီၤလၢပကထံၣ်ဘၣ်အကနၣ်ဖိဟဲထီၣ်, ဒီးအကနၣ်လၢအအ့ၣ်လီၤ. ကနၣ်ဖိန့ၣ်ဟဲအ့ၣ်ထီၣ်ဝဲအသိးန့ၣ် တၢ်လ့ပစီတၢ်တူၢ်ဘၣ်ခီၣ်ဘၣ်အါအါဆါဆါတဖၣ်အံၤန့ၣ် အပူၤန့ၣ် ပလဲၤခီဖျိအီၤ မ့ၢ်န့ၢ်ပတူၢ်အီၤန့ၣ် ဒီးပမၤနၢၤတၢ်, ပလဲၤခီဖျိမ့ၢ်န့ၢ်စ့ၢ်ကီး ကဲထီၣ်ပမၤနၢၤတၢ်အံၤမ့ၢ်နီၤ, ပမၤနၢၤတၢ်မ့ၢ်န့ၢ်န့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးနဲၣ်ဖျါထီၣ်ဝဲဒၣ်ပတၢ်နာ်န့ၣ် ပတၢ်နာ်န့ၣ် ယွၤအိၣ်ထဲလဲၣ်န့ၣ်လီၤ. အဝဲ အဃိသတးန့ၣ် နာ်ဝဲဒ်သိး ပကျ့အီၤ တၢ်နမ့ၢ်ကျ့တၢ်စ့ၢ်ကီးဆါလီၤန့ၣ်နီၤ, ပအိၣ်မ့ၢ်အါအါဆိုရင် အဝဲအကနၣ်အ့ၣ်ထီၣ်လီၤ. ပဝဲပတၢ်လဲၤခီဖျိတၢ်ကီတၢ်ခဲ ဘၣ်ပှၤဆါသနာ်က့န့ၣ်န့ၣ် ပတူၢ်အီၤန့ၣ် ခီဖျိလၢယွၤအဂံၢ်ဘါအဃိသတးန့ၣ်န့ၣ် အဝဲန့ၣ် ပာ်ဖျါထီၣ်ဝဲဒၣ်ပတၢ်နာ်, ပတၢ်နာ်အံၤန့ၣ် အ့ၣ်ထဲလဲၣ် ဂ့ၤထဲလဲၣ်. အဃိသတးန့ၣ် တကးဒံးဘၣ်န့ၣ် ခီဖျိလၢပကျ့ ပတၢ်နာ်ဝဲအ့ၣ်အဃိသတးန့ၣ် ပမ့ၢ်ပှၤလၢအိၣ်ဂၢၢ်အိၣ်ကျၢၤလၢတၢ်နာ်ထဲလဲၣ်န့ၣ် ကစၢ်ယွၤ ဒီးပှၤလၢအအိၣ်လၢပခိၣ်ပဃၢၤသ့ၣ်တဖၣ်စ့ၢ်ကီးန့ၣ် ကထံၣ်သ့ၣ်ညါဘၣ်ဝဲလီၤ. ပကမ့ၢ်ပှၤဒ်လဲၣ်တဂၤလဲၣ်. တဘျီတခီၣ်န့ၣ် ကအိၣ်တဂၤတမံၤတဂၤတမံၤလီၤနီၤ. ပတၢ်လဲၤခီဖျိ ပတၢ်ကီတၢ်ခဲသ့ၣ်တဖၣ်န့ၣ် တဘျီတခီၣ်န့ၣ် ပှၤထံၣ်အိၣ် ပှၤတထံၣ်အိၣ်ဘၣ်နီၤ. လၢနီၢ်ခိနီၢ်သး တၢ်သ့ၣ်တဖၣ်န့ၣ်ကအိၣ်ဝဲလီၤ. ဘၣ်ဆၣ်သနာ်န့ၣ် ပကပလၢၢ်ဘၣ်ပဝဲဒၣ်ပသးဒီးပကစၢ်လီၤမ့ၢ်နီၤ. ပလဲၤခီဖျိပဝဲန့ၣ်န့ၣ် ပတူၢ်ဘၣ်ထဲလဲၣ်ညါလဲၣ်. ဘၣ်ဆၣ်သနာ်က့န့ၣ် ခီဖျိလၢ ပမ့ၢ်ကစၢ်ယွၤအဖိအလံၤ အဃိသတးန့ၣ်န့ၣ် ပအိၣ်ဒီးတၢ်ဂံၢ်တၢ်ဘါ ခီဖျိလၢပဒိးန့ၢ်ဘၣ်တၢ်ဂံၢ်တၢ်ဘါလၢ ပတံၤပသကိးမ့ၢ်ဂ့ၤ, သရၣ်သမါသ့ၣ်တဖၣ်မ့ၢ်ဂ့ၤ ဟ့ၣ်ဂံၢ်ဟ့ၣ်ဘါပှၤအဃိန့ၣ် ပလဲၤခီဖျိပဝဲန့ၣ်လီၤ. ပပာ်ပသးသ့က့ၤလီၤ. ပတၢ်လဲၤခီဖျိအိၣ် တၢ်သ့ၣ်တဖၣ်အံၤန့ၣ်န့ၣ် အဃိသတးန့ၣ် ပလဲၤခီဖျိန့ၣ်လီၤ. ပအိၣ်မူဘၣ်က့ၤဂ့ၤဂ့ၤဘၣ်ဘၣ် ပျီပျီပပၢ်လီၤမ့ၢ်နီၤ. မုာ်မုာ်ခုၣ်ခုၣ် လၢတၢ်သူၣ်ဖှံသးညီန့ၣ် ပကထံၣ်ဘၣ်လီၤ. အဝဲအံၤန့ၣ်န့ၣ် ပှၤအါဂၤန့ၣ်ကထံၣ် တနီၤနီၤကတဲအံၤ အတၢ်လဲၤခီဖျိကခးပသ့လီၤ. ဘၣ်ဆၣ်သနာ်က့အဝဲအံၤန့ၣ် ဖျါလၢ ခီဖျိလၢပအိၣ်လၢကစၢ်အပူၤအဃိန့ၣ် ပအိၣ်သးခုဘၣ်က့ၤသ့ ပဂဲၤဆၢထၢၣ်က့ၤသ့န့ၣ်လီၤ. လၢတၢ်အံၤအဃိန့ၣ် ပတၢ်နာ်မ့ၢ်တီဒီး တၢ်စံးထီၣ်ပတြၢၤတၢ်အဘျုးအဖှိၣ်တဖၣ်န့ၣ် ကမ့ၢ်လၢယွၤအလၤကပီၤအဂီၢ်လီၤ. အဃိသတးန့ၣ် ပတၢ်နာ် ပဘၣ်မၤသီထီၣ်တၢ်နာ်အဃဲၣ်ကနၣ်ထီဘိ ဒ်သိးကဖျါအ့ၣ်လၢပတၢ်အိၣ်မူအပူၤ ပှၤထံၣ်ပှၤဒီးပှၤကသ့ၣ်ညါ ပအိၣ်ဒီးတၢ်နာ်ထဲလဲၣ် ကစၢ်ယွၤစ့ၢ်ကီးကသ့ၣ်ညါဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခံခါတခါန့ၣ် အိၣ်ဂၢၢ်ကျၢၤလၢတၢ်နာ်အပူၤအဂီၢ် ပကအိၣ်ဂၢၢ်ကျၢၤဘၣ်လၢတၢ်နာ်အပူၤအဂီၢ်န့ၣ် ပကဘၣ်ဆိးသီလၢတၢ်နာ်, ခံခါတခါန့ၣ် ဆိးသီလၢတၢ်နာ်အပူၤ, 1 ပ့းတရူး အဆၢဒိၣ် 5 အဆၢဖိ 8 အပူၤန့ၣ် ပကထံၣ်ဘၣ်လၢ တၢ်ကတိၤတဲဒၣ်လၢ ဆိးသီတက့ၢ်, ဆိးသီတက့ၢ်. ဒီးပသ့ၣ်ညါဘၣ်လီၤ တၢ်ကတိၤတခါအံၤန့ၣ် မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်လၢပဝဲပှၤခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. မ့ၢ်တၢ်ဟ့ၣ်ပလီၢ်ပှၤခရံာ်ဖိသ့ၣ်တဖၣ်ဒ်သိး အသုတမံခ့ မ့တပ့ၤလၢတၢ်နာ်န့ၢ်တၢ်အပူၤတဂ့ၤ. တၢ်နာ်တၢ်န့ၣ် ပတဘၣ်မံခ့မံတပ့ၤဘၣ်. ဘၣ်မနုၤအဃိလဲၣ်န့ၣ် လၢခံခါတၢ်လဲၤထီၣ်လဲၤထီအပူၤန့ၣ် တၢ်တၤတဖၣ် အိၣ်ဝးတရံးပှၤ အိၣ်လၢပခိၣ်ပဃၢၤဝးဝး လၢကမၤမံခ့မံတပ့ၤပတၢ်နာ်သ့ၣ်တဖၣ်န့ၣ်လီၤ. တၢ်ဟဲဘၣ်ပှၤဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပသးကဒံဝ့ၤဒံဝီၤ ဒီးပတၢ်နာ် ပသးန့ၣ် ပနီၢ်သးန့ၣ် ကဆံးလီၤစှၤလီၤတၢ်သ့ၣ်တဖၣ်အံၤ. အဃိသတးန့ၣ် ပတဲလၢတၢ်နာ်န့ၣ် မံခ့မံတပ့ၤဘၣ်သးသ့ဝဲဒၣ်န့ၣ်လီၤ. ဒ်န့ၣ်အသိးလီၤ ပတၢ်အဲၣ်ဟီၣ်ခိၣ်မ့ၢ်အါဘၣ်ဖုး တၢ်လၢအဘၣ်ထွဲဒီးဟီၣ်ခိၣ်သ့ၣ်တဖၣ်လီၤ. ပသးလီမ့ၢ်အါ, ပတၢ်အဲၣ်အီၤမ့ၢ်အါ, တၢ်ရ့လိာ်သးဒီးကစၢ်ယွၤမ့ၢ်စှၤ, အဝဲအံၤန့ၣ်န့ၣ် ပသ့ၣ်ညါဘၣ်လၢ ပတၢ်နာ်အဂံၢ်အဘါန့ၣ် ကစှၤလီၤဝဲဒၣ်. စးလီၤဝဲဒၣ် တုၤမ့ၢ်ပဂံၢ်ပဘါမ့ၢ်စးလီၤဒ်န့ၣ် တၢ်လီၤဘှံးလီၤတီၤ, တၢ်လီၤဘှံးလီၤတီၤ ဘျီတၢ်မံခ့မံသပ့ၤတဖၣ်န့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. တၢ်နာ်ကစၢ်ယွၤစ့ၢ်ကီး မ့ၢ်ဆံးလီၤစှၤလီၤစ့ၢ်ကီးန့ၣ်န့ၣ် ပနီၢ်သးဂံၢ်ဘါကစးလီၤဝဲဒၣ်, ဘျီဒ်န့ၣ် ပတၢ်နာ်ဂံၢ်ဘါန့ၣ် ကကဲထီၣ်က့ၤ အိၣ်က့ၤလၢတၢ်မံခ့မံသပ့ၤအပူၤန့ၣ်လီၤ. ပမ့ၢ်ကွၢ်က့ၤ မ့မ့ၢ်လၢစီၤယိၤဘး အဝဲအတၢ်အိၣ်မူန့ၣ် အဝဲအတၢ်နာ်န့ၣ် တမံခ့မံသပ့ၤဘၣ်. လၢအတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် အဝဲန့ၣ် ပကသ့ၣ်ညါဘၣ်, အဝဲတအိၣ်ဒီးတၢ်မံခ့မံသပ့ၤဘၣ်. ဒီးမ့ၢ်ကွၢ်လၢစီၤကံရိၤ အဝဲန့ၣ်အတၢ်နာ်စ့ၢ်ကီး တဆံးလီၤစှၤလီၤဘၣ်လၢအဝဲကဘၣ်လဲၤသဂၢၢ်ဒီးအဒုၣ်အဒါတဖၣ် လၢအပှၤသုးဖိထဲ 300 ဧိၤဘၣ်. အဝဲအဂံၢ်ဘါစးလီၤ. အဝဲန့ၣ်န့ၣ် ပကထံၣ်ဘၣ်လၢ ဆိးသီလၢတၢ်နာ် သန့ၤသးလၢကစၢ်ယွၤ, မူလၢတၢ်နာ် ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. အဃိန့ၣ် ပကထံၣ်ဘၣ်လၢ အဝဲမၤနၢၤတၢ် လၢအတၢ်ဒုးတဘျီညါအံၤန့ၣ်လီၤ. ပမ့ၢ်ကွၢ်တၢ်အဒိ ပှၤသုးဖိလၢဘၣ်ခိးတၢ်တဂၤမ့ၢ်နီၤ, ခိးက့တဂၤန့ၣ် အဝဲမ့ၢ်မံခ့မံသပ့ၤဘၣ်ဖုး ပှၤလၢအအိၣ်ဒီးစည်းကမ်း တၢ်စည်းကမ်းတၢ်ကရၢကရိန့ၣ် မံခ့မံသပ့ၤလၢအဝဲအတၢ်ဘၣ်ခိးတၢ်န့ၣ်န့ၣ် လၢအမူဒါပူၤမံခ့မံသပ့ၤန့ၣ် အဝဲဒၣ်န့ၣ် အနီၢ်ကစၢ်ဒၣ်ဝဲ န့ၣ်ကတုၤလၢတၢ်ကီတၢ်ခဲလီၤ. ဒ်န့ၣ်အသိးန့ၣ် အဝဲဘၣ်ခိးတၢ်အသးန့ၣ် အခူအဝ့ၢ်စ့ၢ်ကီး ကတုၤလၢတၢ်ကီတၢ်ခဲတကးဘၣ် ကပိာ်ထွဲထီၣ်အခံ လၢအဟံၣ်ဖိဃီဖိဒၣ်လဲာ်န့ၣ် ကကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်လီၤ. အဝဲတၢ်ဂီၤလၢကဘၣ်ခိးတၢ်န့ၣ် အဝဲမံခ့မံသပ့ၤန့ၣ် အဃိန့ၣ်န့ၣ် ပကဘၣ် ပမ့ၢ်တအိၣ်ဒီးတၢ်ဆိးသီတၢ်လၢတၢ်နာ် ပမ့ၢ်အဲၣ်ဒိးတၢ်မံလီၤ. အခီပညီန့ၣ်န့ၣ် ပတဲတၢ်န့ၣ် ပမ့ၢ်အဲၣ်ဒၣ်ဟီၣ်ခိၣ်လီၤမ့ၢ်နီၤ, တၢ်အိၣ်လၢဟီၣ်ခိၣ်, ပမ့ၢ်အဲၣ်တၢ်လၢအအိၣ်လၢဟီၣ်ခိၣ်အါန့ၢ်ကစၢ်ခရံာ်, ဒီးဒ်န့ၣ်အသိးန့ၣ် ပမ့ၢ်သမၢကွံာ်ကစၢ်ခရံာ်, အဲၣ်ဒၣ်ဟီၣ်ခိၣ်ဘီဒ်န့ၣ် တုၤလၢပသမၢကွံာ်ကစၢ်ခရံာ်န့ၣ် တနီၤနီၤအိၣ်ဝဲဒၣ်မ့ၢ်နီၤ. အဝဲဒ်န့ၣ် ပကလီၤဘၣ်ဆူတၢ်လ့ပစီအပူၤ, ပကဘၣ်တၢ်ကီတၢ်ခဲ ကအိၣ်ဝဲဒၣ်န့ၣ်လီၤ. တဲဒၣ် ကမၤအသးဒ်သိး မုၣ်ကီၤလံၢ်န့ၣ် ဒုးမဲာ်ဆှး, ပလီၤဘၣ်လၢတၢ်လ့ပစီအပူၤန့ၣ် ပကတုၤဘၣ်လၢတၢ်မဲာ်တြီၢ်မဲာ်ဆှးလၢပှၤအါဂၤအမဲာ်ညါမ့ၢ်နီၤ. မ်ဖဲန့ၣ် နၤဒ်သိး ပနၤဒ်သိး မုၣ်ကီၤလံၢ် မၤမဲာ်ဆှးဝဲဒၣ်နီၢ်အံၤအုဒီးစီၤအၤဒၣ်လီၤ. ဒီးပကထံၣ်ဘၣ်လၢအဝဲသ့ၣ်တကနၣ်ကစၢ်ယွၤအကလုၢ်ဘၣ်, ဘျီ တုၤမ့ၢ်ထံၣ်လီၤက့ၤအတၢ်ကမၣ်ဘျီန့ၣ် အဝဲသ့ၣ်အမဲာ်ဆှး, မ်ဒ်န့ၣ် အိၣ်ဆၢထၢၣ်လၢယွၤအမဲာ်တဘူၣ်လၢၤဘၣ်. အဝဲန့ၣ် ပမ့ၢ်သမၢဘၣ်ကစၢ်ခရံာ်, ပမ့ၢ်အဲၣ်ဒၣ်ဟီၣ်ခိၣ်မ့ၢ်အါန့ၣ် ပတၢ်အိၣ်မူန့ၣ်ကမၤအသးဒ်န့ၣ်လီၤ. ဒ်သိးမုၣ်ကီၤလံၢ်အသုတမၤမဲာ်ဆှးပှၤတဂ့ၤအဂီၢ်, မုၣ်ကီၤလံၢ်သုတသးခုအဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆိးသီလၢတၢ်နာ်န့ၣ်လီၤ. ပတဘၣ်မံခ့မံသပ့ၤဘၣ်. တၢ်နာ်ကစၢ်ယွၤန့ၣ် ကဘၣ်ဆူၣ်ထီၣ်အါထီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပဘၣ်သ့ၣ်ညါန့ၣ် တၢ်လၢတၢ်နာ်န့ၣ် တဲဒၣ်တမ့ၢ်ကသံၣ်တခါ, ဖဲန့ၣ်တဲတမ့ၢ်ဆ့မံရိၣ်တခါလၢ အကမၤဟါမၢ်က့ၤဝဲဒၣ်တၢ်လ့ပစီ ဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်ဘၣ်. ပကဘၣ်သ့ၣ်ညါအါထီၣ် တၢ်လၢတၢ်နာ်န့ၣ်မ့ၢ်ဝဲဒၣ် တၢ်တခါန့ၣ် တၢ်ဒီသဒၢဝဲဒၣ် တၢ်လၢအကဟဲဘၣ်ပှၤ, ပမ့ၢ်အိၣ်ဒီးတၢ်နာ်စ့ၢ် ပတပျံၤတၢ်လၢၤဘၣ်မ့ၢ်နီၤ, မ့ၢ်တၢ်လၢအဒီသဒၢကွံာ် တၢ်လၢအကဟဲဘၣ်ပှၤ, ဒီးခံခါတခါန့ၣ် မ့ၢ်တၢ်လၢဟ့ၣ်ပှၤတၢ်သူၣ်ဒူသးဒူန့ၣ်လီၤ. ပမ့ၢ်အိၣ်ဒီးတၢ်နာ်ဘျီဒ်န့ၣ် ပတအိၣ်ဒီးတၢ်ပျံၤတၢ်ဖုးလၢၤဘၣ်မ့ၢ်နီၤ, ဟ့ၣ်ပှၤတၢ်သူၣ်ဒူသးဒူ, ဒီးဒ်န့ၣ်အသိးန့ၣ် တၢ်နာ်န့ၣ်တၢ်, ပဝဲပှၤစူၢ်က့ၤနာ်က့ၤန့ၣ် ပနာ်ကစၢ်ခရံာ်, တၢ်လၢတၢ်နာ်န့ၣ်ဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. အဝဲန့ၣ်န့ၣ် ပမ့ၢ်နာ်တၢ်, ပမ့ၢ်အိၣ်ဒီးတၢ်နာ်ကျဲမုၢ်ဆူၣ်ဒ်န့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ပတတုၤဆူတၢ်ဟးဂူာ်ဟးဂီၤဘၣ်. ဒီးလွံၢ်ခါတခါန့ၣ် တၢ်နာ်န့ၣ်ဟ့ၣ်ပှၤတၢ်မုၢ်လၢ်လၢအမူန့ၣ်လီၤ. ပနာ်အဃိသတးန့ၣ် ပအိၣ်ဒီးတၢ်မုၢ်လၢ်လၢအမူ, ဒီးယဲၢ်ခါတခါန့ၣ် တၢ်လၢတၢ်နာ်န့ၣ် ဟ့ၣ်ပှၤတၢ်စိတၢ်ကမီၤတဖၣ်န့ၣ်လီၤ. ဆိကမိၣ်တၢ်ယဲၢ်ဘီဒ်န့ၣ် ပတူၢ်လိာ်အီၤကသ့နီၤ. ခီဖျိလၢတၢ်နာ်အဃိန့ၣ် တၢ်ဒီသဒၢပှၤလၢအကဟဲဘၣ်ပှၤ, တၢ်နာ်အဃိန့ၣ် ဟ့ၣ်ပှၤတၢ်သူၣ်ဒူသးဒူလီၤ. ပတပျံၤတၢ်လၢၤဘၣ်. တၢ်နာ်အံၤန့ၣ် ကအုၣ်က့ၤခီၣ်က့ၤပှၤလၢပတၢ်ကီတၢ်ခဲန့ၣ်လီၤ. တၢ်နာ်အံၤန့ၣ် ဟ့ၣ်ပှၤတၢ်မုၢ်လၢ်လၢအမူ, တၢ်နာ်အံၤန့ၣ် ဟ့ၣ်ပှၤတၢ်စိတၢ်ကမီၤလီၤ. တၢ်နာ် ပကဘၣ်နာ်မတၤလဲၣ်. ပကဘၣ်နာ် ပကစၢ်ခရံာ်, ပကစၢ်ယွၤအဖိခွါလၢအမ့ၢ်ပကစၢ်ခရံာ်န့ၣ်လီၤ. ဒီးဒ်န့ၣ်အသိးလီၤ, ပဝဲသ့ၣ်တဖၣ် ပသံဝံၤနီၤ ပလဲၤစိာ်တၢ်သ့ဒၣ်ထဲလၢအမ့ၢ်ဝဲဒၣ်တၢ်နာ်လီၤ. ပသံဝံၤန့ၣ်တၢ်လၢအအိၣ်ဟီၣ်ခိၣ် အရာဝတ္ထုပစ္စည်းန့ၣ် ပစိာ်တသ့နီတခါဘၣ်. ပစိာ်သ့ဒၣ်ထဲလၢအမ့ၢ်ဝဲဒၣ်တၢ်နာ်တခါန့ၣ်လီၤ. ဒီးပမ့ၢ်တဲတၢ်အဒိနီၤ, ပမ့ၢ်လဲၤလၢထံဂၤကီၢ်ဂၤန့ၣ်န့ၣ် ပကဘၣ်စိာ် passport နီၤ, passport မ့ၢ်ပာ်မးန့ၣ် ပလဲၤဝီၤန့ၣ်သ့လီၤ, မ့ၢ်တပာ်န့ၣ် ပဝီၤန့ၣ်တသ့ဘၣ်. ဒီးဒ်န့ၣ်အသိးန့ၣ် ပကဘၣ်အိၣ်ဒီး မှတ်ပုံတင် လီၤ. ပမ့ၢ်လဲၤဖဲလဲၣ်ဖဲလဲၣ်န့ၣ် ဒ်သိးပှၤကတူၢ်လိာ်ပှၤ ဒ်သိးပှၤ ပကဟံးန့ၢ်တၢ်အုၣ်ကီၤတခါခါအဂီၢ်န့ၣ် ပကဘၣ်ပျး မှတ်ပုံတင် မ့ၢ်နီၤ, လၢပထံပကီၢ်န့ၣ် ပ မှတ်ပုံတင် န့ၣ် ကဘၣ်အိၣ်ဝဲဒၣ်လီၤ. ဒ်အံၤအသိးလီၤ. ကစၢ်ယွၤကတူၢ်လိာ်ပှၤလၢအမူခိၣ်ဘီမုၢ် ဒီးကပာ်ပနီၣ်ပှၤဒ်ပှၤစီဆှံတဂၤအသိးန့ၣ် ပဝဲသ့ၣ်တဖၣ်န့ၣ် ပကလဲၤနုာ်ဘၣ်အဂီၢ်မ့ၢ်နီၤ, ပကမၤထုးထီၣ်ဒုးနဲၣ် ပ မှတ်ပုံတင် ပ passport လၢအမ့ၢ်ဝဲဒၣ် တၢ်နာ်ဖိခွါယ့ၣ်ၡူးခရံာ်န့ၣ်လီၤ. အဝဲမ့ၢ်တၢ်လၢ ဘၣ်ဃးဒီးတၢ်နာ်မ့ၢ်နီၤ, တၢ်နာ်ဖိခွါယ့ၣ်ၡူးခရံာ်ဝဲန့ၣ် ကဘၣ်အိၣ်ဒီးပှၤမး, ပနုာ်လီၤလၢ မူခိၣ်ဘီမုၢ်ကသ့လီၤ. တၢ်ပာ်ပနီၣ်ပှၤလၢပှၤစီဆှံကသ့ဝဲဒၣ်န့ၣ်လီၤ. ဒီးအဃိသတးန့ၣ် ပဘၣ်ပသ့ၣ်ညါဘၣ်လၢ တၢ်နာ်အံၤန့ၣ် ကဆှၢပှၤဆူတၢ်မူအထူအယိာ် ခီဖျိလၢပအိၣ်မူဂၢၢ်ကျၢၤလၢတၢ်နာ်ယွၤအပူၤ, တၢ်နာ်ယွၤအပူၤန့ၣ် ကဆှၢပှၤဆူတၢ်မူအထူအယိာ်န့ၣ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 8 န့ၣ် ဟ့ၣ်ပလီၢ်ပှၤ ဟ့ၣ်ဂံၢ်ဟ့ၣ်ဘါပှၤလၢ ပကမၤအိၣ်ဒီးတၢ်ကီသူၣ်ကီသးဒီးဆိးသီလၢတၢ်နာ်အဂၢၢ်အကျၢၤအပူၤ ဒ်သိးပကတြီဆၢမၤနၢၤတၢ်ကန့ၢ်အဂီၢ်န့ၣ်လီၤ. အဃိသတးန့ၣ် ပကဘၣ်ဆိးသီနီၤ လၢတၢ်နာ်အပူၤန့ၣ် ဆိးသီလၢတၢ်နာ်အပူၤတက့ၢ်. အဃိသတးန့ၣ်န့ၣ် ပတၢ်ဂ့ၢ်မိၢ်ပှၢ်န့ၣ်န့ၣ် အိၣ်ဂၢၢ်ကျၢၤလၢတၢ်နာ်အပူၤ, ပကအိၣ်ဂၢၢ်ကျၢၤလၢတၢ်နာ်အပူၤအဂီၢ်န့ၣ် တၢ်တၢတခါန့ၣ် မၤသီထီၣ်တၢ်နာ်အဃဲးကနၣ်, တၢ်နာ်အဃဲးအကနၣ်တက့ၢ်. ဒ်သိးပတၢ်နာ်ကအိၣ်ဂၢၢ်ကျၢၤ ကဖျါအ့ၣ်အ့ၣ်ဖိအဂီၢ်နီၤ, ထီဘိန့ၣ် ပကဘၣ်မၤသီအီၤ ပကဘၣ်ကျ့အီၤ, ဒီးခံခါတခါန့ၣ် ပကဘၣ်ဆိးသီလၢတၢ်နာ်အပူၤနီၤ, ပတဘၣ်အိၣ်မံခ့မံသပ့ၤဘၣ်. တၢ်နာ်ဆှံလီၤစှၤလီၤသ့ဝဲဒၣ် ဒ့ဒီဝဲဒၣ်သ့အဃိသတးန့ၣ် ပကဘၣ်ကျ့အီၤထီဘိ ပကဘၣ်ဆိးသီဝဲဒၣ်န့ၣ်လီၤ. လၢယွၤအလၤကပီၤအဂီၢ်ဒီး ပတၢ်နာ်အိၣ်ဂၢၢ်အိၣ်ကျၢၤထဲလဲၣ်န့ၣ် ပသ့ၣ်ညါဘၣ်လၢ ဟီၣ်ခိၣ်အတၢ်ကီတၢ်ခဲတဖၣ်န့ၣ် ကမၤကွၢ် ကစၢ်ယွၤအဖိအလံၤသ့ၣ်တဖၣ်လီၤ. ကမၤကွၢ် နၤယၤပဝဲသ့ၣ်တဖၣ် လၢပတၢ်အိၣ်မူအပူၤန့ၣ်လီၤ. ဒ်ထူဘၣ်တၢ်မၤကွၢ်အီၤလၢမ့ၣ်အူအသိးန့ၣ်လီၤ. ပှၤခရံာ်ဖိသ့ၣ်တဖၣ်အတၢ်အိၣ်မူစ့ၢ်ကီး ကဘၣ်တၢ်မၤကွၢ်အီၤလၢဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ကဘၣ်ဆိးသီလၢတၢ်နာ်အပူၤ ပတဘၣ်မံခ့မံသပ့ၤဘၣ်. ပှၤခရံာ်ဖိအတၢ်အိၣ်မူန့ၣ် ကဘၣ်မ့ၢ်ပှၤလၢအမၤနၢၤတၢ်လၢခရံာ်အဂီၢ်န့ၣ်လီၤ. ဒ်ဒၤနံးယ့လးအဆၢဒိၣ် 3 အဆၢဖိ 1 တုၤလၢ 10 မ့ၢ်နီၤ, အဝဲန့ၣ်န့ၣ်မ့ၢ်ဝဲဒၣ် စီၤၡၤဒြး, စီၤမ့ၡး, စီၤအဘ့းဒၤနကိးသ့ၣ်တဖၣ်, အဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ် ထီဘိန့ၣ် အတၢ်နာ်အကနၣ်အ့ၣ်, တအိၣ်ဒီးတၢ်မံခ့မံသပ့ၤဘၣ်. အဃိသတးန့ၣ် ခီဖျိဝဲတၢ်နာ်အတၢ်မၤကွၢ်န့ၣ်, ဒီးဒ်န့ၣ်အသိးန့ၣ် လဲၤတၢ်ဒီးမူခိၣ်ကလူးလၢမ့ၣ်အူအပူၤ, မ့ၣ်အူအပူၤလၢတၢ်ကိၢ်တၢ်ဂီၤအပူၤလဲၤဝဲသ့, ဒီးပထံၣ်ဘၣ်လၢဒုးနဲၣ်ဖျါထီၣ်ဝဲဒၣ်ကစၢ်ယွၤအလၤကပီၤ လၢပှၤတခီဘီမုၢ်ဖိလၢအထံကီၢ်သ့ၣ်တဖၣ်အပူၤ, စီၤပၤဒီးပှၤအံၤတဃၣ်ဖိသ့ၣ်တဖၣ်အမဲာ်ညါန့ၣ် အဝဲသ့ၣ် ပာ်ဖျါထီၣ်ဘၣ်ကစၢ်ယွၤအလၤကပီၤန့ၣ် ပကထံၣ်ဘၣ်န့ၣ်လီၤ. အဃိသတးန့ၣ်လၢခံကတၢၢ်န့ၣ် ဖးလံာ်စီဆှံတစဲးနီၤ, ယၤကိာ်အဆၢဒိၣ် 1 အဆၢဖိ 12 န့ၣ်တဲဒၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်ဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်န့ၣ်လီၤ. တၢ်လ့ပစီကဘၣ်ပှၤလၢဟီၣ်ခိၣ်ချၢလၢပတၢ်အိၣ်မူအပူၤန့ၣ်လီၤ. ပကဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤ, ပတဘၣ်အိၣ်မံဆူၣ်မံခ့ဘၣ်. ပမ့ၢ်အိၣ်လၢတၢ်နာ်အဂၢၢ်ကျၢၤ ထီဘိပတၢ်နာ်အကနၣ်မ့ၢ်အ့ၣ်န့ၣ် ပဝဲသ့ၣ်တဖၣ်န့ၣ် ကဘၣ်တၢ်တူၢ်လိာ်ပှၤလၢမူခိၣ်လီၤ. ပကဒိးန့ၢ်ဘၣ် မူခိၣ် တၢ်မူအခိၣ်သလုး ဒီးကစၢ်ယွၤအတၢ်အဲၣ်လၢပတၢ်အိၣ်မူအပူၤနီၤ, အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.